ဟံးသီဟံးသီ, ပတုၤလၢဟံးသီလံ. ဟဲဒုးဒုး, ဟဲဒုးဒုးတၢ်အံၤ, အီၣ်မ့ၤလံ အီၣ်မ့ၤလံ. တၢ်လီၢ်ဒုး, တၢ်လီၢ်ဒုးပျးလီၤ, ကိးကၠိဒါဒုး ထံအီၣ်က့ၤလီၤ. မ့ၢ်ဟ့ၣ်န့ၣ်အီၤနီၤ, မ့ၢ်တၢ်ဝဲန့ၣ်, နကကဲဒီးဖးကဲ, ယဲၢ်ကိးသၢဂၤ, ဘၢဒံၣ်ဃီ